ဂီၤလၢအဂ့ၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးဒံကိးနီၢ်ဂၤဒဲးနီၤ, မနၤကုၤခီဖျိလၢ အဂ့ၢ်ဂီၢ်အိၣ်တၢ်ကစီၣ်အဃိန့ၣ် ကဲဝဲဒ်မုၢ်သုးက့လွံၢ်တဲလီၤတၢ်န့ၣ် အတလၢာ်ဒံးဘၣ်နီၤ. အဃိတၢ်န့ၣ်ကဲဝဲတၢ်ကစီၣ်လၢဒ်မုၢ်သုးက့လွံၢ်ကရၤလီၤကဒါက့ၤခဲန့ၣ် မ့ၢ်ဝဲတၢ်ကစီၣ်စံးဘှါလီၤက့ၤမး ဘၣ်မနုၤအဃိလဲၣ် ပထံၣ်ဘၣ်လၢ အဝဲပခီၣ်ဘျံးသီလံနီၤ ပှၤတစံးဘှါလီၤက့ၤတၢ်ဂ့ၢ်တၢ်ကျိၤဝဲလီၤတံၢ်လီၤဆဲးဘၣ်အဃိန့ၣ် ဒ်မုၢ်သုးက့လွံၢ်နီၢ်ကစၢ်ဒၣ်ဝဲ သးအိၣ်ဒီးဒုးသ့ၣ်ညါဝဲကထံဖိကီၢ်ဖိဒီးကမျၢၢ်ဖိသ့ၣ်တဖၣ်ကိးနီၢ်ဂၤဒဲးလီၤမး. တၢ်ဂ့ၢ်တၢ်ကျိၤအလီၤတံၢ်လီၤဆဲးသ့ၣ်တဖၣ် တၢ်လၢတၢ်ကဲထီၣ်သးသ့ၣ်တဖၣ်နီၤ အဃိတၢ်န့ၣ် ယကဒုးသ့ၣ်ညါလီၤကဒါက့ၤနီၤ. အဃိန့ၣ် ဝံသးစူၤဆဲးသကိးလီၤန့ၢ်သးနီၤ. ဘၣ်မနုၤအဃိလဲၣ် တၢ်မ့ၢ်တၢ်တီဒီး ပကဘၣ်ဒုးဖျါဒီးတၢ်မ့ၢ်တၢ်တီလီၤနီၤ. အဆိန့ၣ်ပစံးဘျုးဘၣ်နီၤ ပှၤကွၢ်တၢ်ဖိကိးဂၤဒဲး ပှၤဒိကနၣ်တၢ်ဖိကိးဂၤဒဲး သုကပဲာ်ထံနီၤဖးအီၤ ဒီးသုကဆဲးသကိးလီၤန့ၢ်သးနီၤ. လၢကတီၢ်နၣ်ရံၣ်ညါအံၤ ပဝဲသုးက့လွံၢ်ဟီၣ်ကဝီၤသ့ၣ်တဖၣ်န့ၣ်နီၤ ပတလိၣ်ဘၣ်လၢကညီဖိကဒဲဒဲသ့ၣ်တဖၣ် ဒ်သိးယတဲလီၤနီၤ ပတလိၣ်ဘၣ်လၢတၢ်အ့ၣ်လိာ်ဆိးက့ ပတလိၣ်ဘၣ်လၢတၢ်ကိးတၢ်ယၢ်တၢ်အ့ၣ်လိာ်သးဘၣ်. အဃိတၢ်န့ၣ် ဒ်တၢ်မ့ၢ်တၢ်တီဒီးတၢ်အိၣ်ဖျါထီၣ်အသိးန့ၣ်ဒီး ဒ်မုၢ်သုးက့လွံၢ်ကပာ်ဖျါလီၤလီၤ ပှၤလၢအကပာ်ဒံးပာ်ကမၣ်ယၤ ပှၤလၢအကတဲယၤဒ်အံၤဒ်နုၤ ကတဲဒၣ်ဝဲမး. ဘၣ်ဆၣ်သနာ်က့န့ၣ် ပဂဲၤဆၢထၢၣ်လၢတၢ်မ့ၢ်တၢ်တီဒီး ပပာ်ဖျါလိာ်သးလၢတၢ်မ့ၢ်တၢ်တီန့ၣ် ကမ့ၢ်တၢ်အဂ့ၤဒိၣ်န့ၢ်ဒံးနီၤ ပတစံးလီၤဘှါလၢၤဘၣ်ဒံးနီၤ. ပှၤခိၣ်နၢ်တဂၤမၤတၢ်မ့ၢ်တဘၣ်ဘၣ်ဒီးနီၤ ပကတဲအီၤလၢ မၤတၢ်ဘၣ်ဒုး ပတဲတသ့ဘၣ်. ခိၣ်နၢ်တဂၤမၤတၢ်မ့ၢ်ကမၣ်ဒီး ပတဲအီၤလၢအဘၣ်ဒုးတသ့ဘၣ်နီၤ. အဃိတၢ်န့ၣ်လၢ တၢ်ဂ့ၢ်တခါအံၤန့ၣ်နီၤ ဒ်မုၢ်သုးက့လွံၢ်သးအိၣ်ဒီးဒုးသ့ၣ်ညါဘၣ်နီၤ ထံဖိကီၢ်ဖိဒီးကမျၢၢ်ဖိသုးက့လွံၢ်ဟီၣ်ကဝီၤကိးဂၤဒဲးလီၤ. ယဆိကမိၣ်ဒီးမုၢ်လၢ်လၢနီၤ ပှၤလၢအမၤတၢ်သ့ၣ်တဖၣ်အံၤန့ၣ် အကသ့ၣ်ညါတၢ်မ့ၢ်တၢ်တီလံ ဘၣ်ဆၣ်သနာ်က့န့ၣ် အတပာ်ဖျါလီၤဝဲဒံးဘၣ်န့ၣ် လၢတၢ်ဂ့ၢ်မနုၤလဲၣ် ယတသ့ၣ်ညါဘၣ်. သနာ်က့န့ၣ်နီၤ တၢ်ခဲလၢာ်ခဲဆ့န့ၣ် ပလိၣ်ဘၣ်တၢ်ဃူတၢ်ဖိးဒီးတၢ်မုာ်တၢ်ခုၣ်လၢသုးက့လွံၢ်ဟီၣ်ကဝီၤလီၤ. ဘၣ်မနုၤလဲၣ် သုးက့လွံၢ်ဟီၣ်ကဝီၤန့ၣ် ပယီၤသုးသ့ၣ်တဖၣ်န့ၣ် အါထီၣ်ဂီၢ်ထီၣ် ဒီးလၢပယီၤသုးသ့ၣ်တဖၣ်တၢ်ဂီၤစုဂီၤခီၣ်ဒီးတၢ်ဟဲနုာ်လီၤသ့ၣ်တဖၣ်န့ၣ်နီၤ ပၣ်ဃုာ်စ့ၢ်ကီးဒီးနီၤ ကညီဖိတနီၤလၢအယီၤကဒါဘီလၢအကဲန့ၢ်ဝဲဒၣ်ပယီၤထီလၢယ့ၢ် ဒီးဖဲန့ၣ်အဆၢကတီၢ်န့ၣ် ပၣ်ဃုာ်စ့ၢ်ကီးဒီးပှၤလၢအဃုထံၣ်လိာ်သးတၢ်ကမၣ်နီၤ. အဃိန့ၣ် တၢ်ဂ့ၢ်လၢယကစ့လီၤဝဲတနံၤညါဝဲအံၤန့ၣ် ယကဒုးပၠးဝဲဒၣ် video file ပှၤဆှၢန့ၢ်ယၤ video file န့ၣ် မ့ၢ်ဝဲဒၣ်နီၤ ကညီဖီၣ်စုကဝဲၤတဂၤလၢအမံၤဝဲဒၣ် အူထြဲး, အူထြဲးန့ၣ်မ့ၢ်ပှၤတဂၤလၢနီၤ ဖဲတၢ်အိၣ်ပူၤဝဲန့ၣ် သ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲး ဒီးမ့ၢ်စ့ၢ်ကီးပှၤတဂၤလၢထီဘိန့ၣ် တၢ်ဂ့ၢ်ကီမ့ၢ်ကဲထီၣ်သးတမံၤမံၤန့ၣ် အဝဲဆှၢဃီၤလီၤအဃိန့ၣ် လၢတၢ်ဂ့ၢ်တခါအံၤန့ၣ် ယကဖီၣ်ဒုးကနၣ် ဒီးယကစ့ပၠးကသုနီၤ. ဘၣ်မနုၤအဃိလၢဒ်မုၢ်သုးက့လွံၢ်ကဘၣ်ဟဲစ့တၢ်ဂ့ၢ်တခါအံၤလဲၣ်နီၤ ပတအိၣ်ဃူလိာ်သးနီတပၤဘၣ်. ပဂဲၤဆၢထၢၣ်လၢတၢ်မ့ၢ်တၢ်တီဒီး ပဂဲၤဆၢထၢၣ်လၢတၢ်ဘျ့သဲစးလီၤ. အဃိတၢ်ယဆၢဒီးမုၢ်လၢ်လၢ ထံဖိကီၢ်ဖိဒီးကမျၢၢ်သ့ၣ်တဖၣ်ဒီးပှၤဒိကနၣ်တၢ်သ့ၣ်တဖၣ်ကိးဒံကိးဂၤဒဲး အဝဲသ့ၣ်စ့ၢ်ကီးန့ၣ် ကပဲာ်ထံနီၤဖးဝဲကသ့သိးနီၤ. အဝဲ ဖိလ့အ casino အဂီၢ်မ့ၢ်ဝဲ, ဖိလ့အ casino အဂီၢ်. အဝဲသ့ၣ် ဘံဆံ အဝဲဖဲ ပကကွၢ်တုၤလၢအကတၢၢ်အိၣ်ဒီး ဒ်မုၢ်သုးက့လွံၢ်ကစ့ပၠးကသုနီၤ. ဝံသးစူၤဆဲးန့ၣ် ဒ်မုၢ်သုးက့လွံၢ်နီၤ မ့ၢ်လၢအရ့ဒိၣ်စ့ၢ်ကီးလၢပကဘၣ်ဒုးသ့ၣ်ညါထံဖိကီၢ်ဖိဒီး ပကဘၣ်စ့ပၠးလီၤ. ပဖီၣ်အဝဲဒၣ် ပှၤမၤမုၢ်ကျိၤဝဲၤကွာ်လၢတဖီၣ်သဲကၢ်ဝဲလၢတၢ်မူၤတၢ်ဘှီးန့ၣ် အဝဲမီထိၣ်လၢအတီၢ်တဖိတလံၤ. ဒ်မုၢ်သုးက့လွံၢ်ကစ့ပၠးက့ၤတၢ်ဂ့ၢ်တခါဝဲနီၤ. အဝဲ လၢ video file ဝဲန့ၣ် ပကထံၣ်ဘၣ်လီၤနီၤ. အဝဲပှၤတဲဝဲဒၣ်သုးခိၣ်ဖိလ့နီၤ အဝဲဒၣ်အတၢ်မူၤတၢ်ဘှီးဒီးအမုၢ်ကျိၤဝဲၤကွာ်အကျိၤအကျဲ ဘၣ်ဆၣ်သနာ်က့တၢ်မ့ၢ်တၢ်တီဒီး ပကဘၣ်ပာ်ဖျါလီၤက့ၤလီၤနီၤ. ဘၣ်မနုၤအဃိလဲၣ် တၢ်ဂ့ၢ်တခါဝဲအံၤန့ၣ်နီၤ လၢတၢ်မူၤတၢ်ဘှီးတခါဝဲ တမ့ၢ်ဝဲဒၣ်သုးခိၣ်ဖိလ့အတၢ်ဘၣ်. ယဒိးန့ၢ်ဘၣ်စ့ၢ်ကီးဒီးပှၤလၢအတၢ်ဖိတၢ်လံၤစ့ၢ်ကီးဝဲ လီၤတံၢ်လီၤဆဲးလီၤတံၢ်လီၤမံလီၤ. အဃိဒၣ်ယအဲၣ်ဒိးတဲဒ်အံၤနီၤ ပှၤဒိ video file တဂၤအံၤမး သုဖီၣ်န့ၢ်ဝဲဒၣ်နီၤ ပှၤဆှၢတၢ်မူၤတၢ်ဘှီးဝဲန့ၣ် သုဖီၣ်န့ၢ်ဘၣ်စ့ၢ်ကီးဒီး မီထိၣ်မီလံၣ်ဝဲန့ၣ် သုသမံသမိးအဝဲသ့ၣ်နီၤ မ့ၢ်မတၤတၢ်လဲၣ် ကၠီၤသူဝဲကၠီၤဝါ သုသမံသမိးအဝဲသ့ၣ်ဝံၤဒီး သုဒိးန့ၢ်ဘၣ်တၢ်စံးဆၢမ့ၢ်ဝံၤန့ၣ် ဝံသးစူၤဒီး သုကဒိး ဒုးသ့ၣ်ညါက့ၤထံဖိကီၢ်ဖိဒီးကမျၢၢ်ဒ်သိးဒီးတၢ်ထံၣ်ကမၣ်သုတအိၣ်တဂ့ၤ. အဝဲန့ၣ် လၢတၢ်ဂ့ၢ်တခါအံၤန့ၣ် သုပာ်ဖျါလီၤဝဲဒၣ်သုးခိၣ်ဖိလ့နီၤ အတၢ်မူၤတၢ်ဘှီး ဘၣ်ဆၣ်သနာ်က့န့ၣ် ကညီဖီၣ်စုကဝဲၤတဂၤလၢအမံၤလၢ အူထြဲးန့ၣ် ဆှၢထီၣ်န့ၢ်အတၢ်ဂ့ၢ်န့ၣ် မ့ၢ်ဝဲဒၣ်နီၤ ပှၤလၢအတၢ်မူၤတၢ်ဘှီးသ့ၣ်တဖၣ်ဝဲမ့ၢ်ဝဲဒၣ် ဒိၣ်ပူလူနီၤ မုၢ်ဂၢ်ပူလူနီၤ မုၢ်ဂၢ်ပူလူလၢအိၣ်လၢထံခံန့ၣ်နီၤ အဝဲန့ၣ်သုကလဲၤသမံသမိးက့ၤ မုၢ်ဂၢ်ပူလူတဂၤန့ၣ် ဘၣ်မနုၤအဃိလၢအဝဲဒၣ်နီၤ ဘၣ်ပှ့ၤဝဲဒၣ်တၢ်မူၤတၢ်ဘှီးအါအါဂီၢ်ဂီၢ်ဒီး ဘၣ်ဆှၢထီၣ်ဝဲလၢ သုးက့လွံၢ်ဟီၣ်ကဝီၤ ကညီဖိသ့ၣ်တဖၣ်အသိးအကျါလဲၣ်နီၤ အမၤကမၣ်တၢ်သိၣ်တၢ်သီနီၤ အမၤကမၣ်တၢ်သိၣ်တၢ်သီတခါလၢ တၢ်မူၤတၢ်ဘှီးသ့ၣ်တဖၣ်အါအါဂီၢ်ဂီၢ်န့ၣ် ဆှၢထီၣ်သးနီၤ ဆှၢထီၣ်သး အဃိတၢ်န့ၣ်နီၤ ပှၤလၢပဘၣ်ဟံးန့ၢ်ဂ့ၢ်ဝီန့ၣ် ပသမံသမိးအဝဲသ့ၣ်ဝံၤန့ၣ် လဲၤလီၤသံကွၢ်ဝဲဒၣ် မုၢ်ဂၢ်ပူလူန့ၣ် တၢ်မူၤတၢ်ဘှီဝံၤမတၤတၢ်လဲၣ်, တၢ်ကရၢကရိမတၤတၢ်လဲၣ်, မုၢ်ကျိၤဝဲၤကွာ်မတၤတဂၤတၢ်လဲၣ်, လဲၤသံကွၢ်အီၤ, ပတဘၣ်ဟ့ၣ်လီၤသးတၢ်ကမၣ်ဒ်န့ၣ်တလၢၤတဂ့ၤ. ဘၣ်မနုၤလဲၣ် ကညီဖီၣ်စုကဝဲၤခဲခဲန့ၣ် တၢ်ဆဲးတိဆဲးခွဲးဒီးတၢ်လီၤမုၢ်လီၤဖးန့ၣ်အါလံနီၤ, ပတလိၣ်ဘၣ်လၢတၢ်လီၤမုၢ်လီၤဖးလၢၤဘၣ်, တၢ်မ့ၢ်တၢ်တီန့ၣ် ပကဘၣ်ပာ်ဖျါဒီးတၢ်မ့ၢ်တၢ်တီလီၤ. အဃိတၢ်န့ၣ် သုတဲလၢနီၤ သုးခိၣ်အၢဖိလ့အတၢ်, တၢ်လၢယဲန့ၣ်မ့ၢ်တၢ်မ့ၢ်တၢ်တီ ယတဲသုးခိၣ်ဖိလ့မၤဒီးမ့ၢ်တဘၣ်ဘၣ်န့ၣ် ယတဲလၢတဘၣ်ဘၣ်လီၤ. သုးခိၣ်ဖိလ့ ခဲခဲန့ၣ် တၢ်ဂ့ၢ်တခါလၢယဒိးန့ၢ်ဘၣ်ဝံၤ ခီဖျိလၢတမ့ၢ်သုးခိၣ်ဖိလ့အတၢ်ဘၣ်အဃိတၢ်န့ၣ်ဒီး ယတဲလီၤလီၤနီၤ, ယတဲလၢတၢ်မ့ၢ်တၢ်တီလီၤ. ဘၣ်မနုၤအဃိလဲၣ် မုၢ်ဂၤပူလူတဂၤအံၤနီၤ, နသ့ၣ်ညါသုးက့လွံၢ်ဟီၣ်ကဝီၤ ကညီဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီး တၢ်မၤအၢမၤသီလၢဒုၣ်ဒါအတၢ်ဂီၤစုဂီၤခီၣ်လၢတၢ်မူၤတၢ်ဘှီး, ဘၣ်မနုၤအဃိလၢဘၣ်တီၣ်ဝဲဒၣ်နီၤ တၢ်မူၤတၢ်ဘှီးသ့ၣ်တဖၣ်အါအါဂီၢ်ဂီၢ်လဲၣ်. အဃိန့ၣ် ကညီဖီၣ်စုကဝဲၤမၤကမၣ် ကညီဖီၣ်စုကဝဲၤ တီၢ်ဟးဂီၤဘၣ်ဆၣ်သနာ်က့န့ၣ် အတၢ်မူၤတၢ်ဘှီးန့ၣ် ကညီဖီၣ်စုကဝဲၤအတၢ်ကမၣ်တအိၣ်ဘၣ်. ခီဖျိလၢအဝဲသ့ၣ်မူဒါ, မူဒါန့ၣ်နီၤ ပှၤတဂၤကၠီၣ်တၢ်မူၤတၢ်ဘှီးလၢထံလီၢ်ကီၢ်ပူၤန့ၣ်နီၤ မၤဟးဂီၤဝဲဒၣ်ထံဖိကီၢ်ဖိဒီးကမျၢၢ်န့ၣ်နီၤ အဝဲန့ၣ် အဝဲသ့ၣ် အမူအဒါအိၣ်လၢလၢပှဲၤပှဲၤလၢကမၤဟးဂီၤဝဲသ့ၣ်လီၤ. အမူအဒါအိၣ်လၢလၢပှဲၤပှဲၤလၢကမၤတံာ်တာ်လီၤ. ဘၣ်မနုၤအဃိလဲၣ် လၢတၢ်အီၣ်တၢ်အီဃုမုၢ်ဃုသးဟီန့ၣ် တဆၢဒီးသးဘၣ်, ဆၢဒီးသးတန့ၢ်ဘၣ်နီၤ, တဟဲက့ၤပှ့ၤဒီးသး. မ့မ့ၢ်လၢတၢ်မူၤတၢ်ဘှီးတၢ်တဂ့ၤတဝါဘၣ်န့ၣ် ဟဲက့ၤပှ့ၤဒီးသးနီၤ, ဟဲက့ၤပှ့ၤဒီးသးအဃိဒီး ယအဲၣ်ဒိးတဲဒ်အံၤနီၤ. အဃိန့ၣ် ဖဲပဖီၣ်န့ၢ်ဝဲဒၣ်နီၤ ပှၤဟဲတီၣ်တၢ်မူၤတၢ်ဘှီးန့ၣ်နီၤ သမံသမိးအီၤလီၤတံၢ်လီၤဆဲးဝံၤ ဒီးပာ်ဖျါလီၤက့ၤတၢ်မ့ၢ်တၢ်တီ, ပကဲထီၣ်ခိၣ်နၢ်တဂၤ ပဂဲၤဆၢထၢၣ်န့ၣ် ပကဘၣ်ဂဲၤဆၢထၢၣ်လၢတၢ်မ့ၢ်တၢ်တီဒီး ပကဘၣ်ပာ်ဖျါလီၤစ့ၢ်ကီးတၢ်ဂ့ၢ်တၢ်ကျိၤလီၤ. ဒီးပကဲထီၣ်စ့ၢ်ကီးပှၤဟ့ၣ်တၢ်ကစီၣ်ဖိတဂၤန့ၣ် တၢ်ဂ့ၢ်တခါအံၤမ့ၢ်တလီၤတံၢ်ဘၣ် မ့မ့ၢ်တၢ်ဒ်အံၤ ပမ့ၢ်ဒိးန့ၢ်ဘၣ်လံန့ၣ် ပကဘၣ်ရှဲပှၤလီၤက့ၤဒီးကမျၢၢ်ဖိ ဒ်သိးဒီးကမျၢၢ်ဒီးထံဖိကီၢ်ဖိဒီးပှၤဖီၣ်စုကဝဲၤဖိသ့ၣ်တဖၣ် သုတအိၣ်ဒီးတၢ်ထံၣ်ကမၣ်ဒီးတၢ်အ့ၣ်လိာ်ဝဲလိာ်သးလၢၤတဂ့ၤ. ကတီၢ်နၣ်ရံၣ်ခဲအံၤန့ၣ် ဒုၣ်ဒါဟဲထီၣ်ဆံးအါလၢသုသ့ၣ်ညါ, ကတီၢ်နၣ်ရံၣ်ခဲခဲအံၤန့ၣ် ဒုၣ်ဒါဟဲထီၣ်မီထိၣ်အါမးအါလီၤ. မီထိၣ်ဟဲထီၣ်ဝဲသၢခိၣ်လွံၢ်ခိၣ်ညါ ပှဲၤထါမီထိၣ်ပူၤလီၤ. သနာ်က့န့ၣ် video file န့ၣ် ယကပာ်ဖျါလီၤန့ၢ်သုခုကု. အဃိတၢ်န့ၣ် တၢ်လၢပကဘၣ်ဃုထံၣ် တၢ်လၢပကဘၣ်ဃုသ့ၣ်ညါန့ၣ် မ့ၢ်မတၤမၤတံၤမၤသကိးဒီးဒုၣ်ဒါလၢတၢ်ခူသူၣ်လဲၣ်. အဃိတၢ်န့ၣ် ပအဲၣ်ဒိးတဲနီၤ တၢ်လၢပှၤလၢအမၤတံၤမၤသကိးဒုၣ်ဒါန့ၣ် ပဘၣ်ပျံၤပှၤလၢပဃုာ် လၢပဃုာ်န့ၣ် အဘီကတၢၢ်ဒီးပှၤန့ၣ် ပဘၣ်ပျံၤအဒိၣ်ကတၢၢ်လီၤ. အဃိတၢ်န့ၣ် လၢတၢ်ဂ့ၢ်တခါအံၤလၢပှၤပာ်ဒ့ၣ်ပာ်ကမၣ်ဝဲသုးခိၣ်ဖိလ့ အကဲဝဲဒၣ် အတၢ်မူၤတၢ်ဘှီးအမုၢ်ကျိၤဝဲၤကွာ်န့ၣ် စရီအိၣ်တတၢ်လီၢ်လၢယအိၣ်န့ၣ်နီၤ စရီဘၣ်ဃးလၢနီၤ casino အလီၢ်သ့ၣ် တၢ်ကရၢကရိနီၤ မတၤမံၤပာ်ဖဲဖဲန့ၣ်လီၤ အိၣ်လီၤနီၤ အိၣ်ခဲလၢာ်ခဲဆ့လီၤ. သနာ်က့န့ၣ် ယကဃုကလၢခံနီၤ အဝဲဘၣ်မနုၤအဃိလဲၣ် ခဲခဲန့ၣ် ခီဖျိလၢယကဘၣ်တဲလီၤလီၤ ဒုၣ်ဒါဒီးဟဲထီၣ်ဝဲဒၣ်သၢမီထိၣ်လွံၢ်မီထိၣ်လံအဃိတၢ်န့ၣ်ဒီး ယအဲၣ်ဒိးလၢကညီဖိကိးဂၤဒဲးန့ၣ်နီၤ အတၢ်ပညိၣ်န့ၣ်မး မ့ၢ်ပညိၣ်ဝဲဒၣ်လၢနီၤ ဒုၣ်ဒါတမ့ၢ်ပညိၣ်ဝဲဒၣ်လၢနီၤ ကညီဖီၣ်စုကဝဲၤကဒဲဒဲတဂ့ၤနီၤ သုးခိၣ်ဖိလ့မ့ၢ်ကမၣ်န့ၣ် ယတဲလီၤ အဝဲအံၤန့ၣ် ခီဖျိလၢတၢ်ဂ့ၢ်တခါအံၤန့ၣ် တပာ်သဲးဒီးသုးခိၣ်ဖိလ့ဘၣ်အဃိန့ၣ်ဒီး ယဟဲထီၣ်ဒီး ယတဲပျးလီၤက့ၤတၢ်မ့ၢ်တၢ်တီလီၤ. အဃိန့ၣ် ပှၤလၢအဲၣ်ဒိးသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးန့ၣ် လဲၤသံကွၢ်ကဒီးမုၢ်ဂၤပူလူန့ၣ် ဘၣ်မနုၤလဲၣ် မုၢ်ဂၤပူလူအတၢ်မူၤတၢ်ဘှီးလဲၣ်လဲၣ်လီၤနီၤ မုၢ်ဂၤပူလူဖဲအိၣ်ဖဲထံခံလၢအဝဲဒၣ်နီၤ ဆါဒီးဖဲဖဲန့ၣ်နီၤ အဃိန့ၣ် ပှၤတဂၤနီၤ တီၣ်ဝဲဒၣ်တၢ်မူၤတၢ်ဘှီးပှဲၤပှဲၤဝဲအံၤ ဆါဝဲဒၣ်တၢ်မူၤတၢ်ဘှီးလဲၣ်လဲၣ်ယၤအံၤန့ၣ်နီၤ မၤန့ၢ်မတၤတၢ်မၤလဲၣ် လဲၤသံကွၢ်သမံသမိးအီၤလီၤတံၢ်လီၤဆဲး ဒီးမ့ၢ်ဘၣ်ဟံးန့ၢ်ဂ့ၢ်ဝီဒီးဟံးန့ၢ်တဲာ်တဲာ်ပျးပျးဟီဘၣ်မနုၤလဲၣ် တကြၢးတဘၣ်လၢၤဘၣ်နီၤ တၢ်လၢမီထိၣ်ပူၤ တၢ်လၢပတီၢ်န့ၣ်မ့ၢ်ဝဲဒၣ်ထဲဒၣ်နီၤ တၢ်မၤဟးဂီၤပပှၤကလုာ်လီၤအဃိန့ၣ် အဝဲ မုၢ်ဂၤပူလူပာ်ဒ့ၣ်ပာ်ကမၣ်စ့ၢ်ကီးနီၤ သုးမုၢ်သံၣ်ဘိလၢအမၤဟးဂီၤတၢ်ဖိတၢ်လံၤဝဲန့ၣ် တသ့ဘၣ်. ဘၣ်မနုၤလဲၣ် တၢ်အီၣ်လၢအဆၢဒီးသး တၢ်အီၣ်လၢအတီၢ်သးန့ၣ် တမ့ၢ်တၢ်အီၣ်လၢန့ၢ်ဂံၢ်န့ၢ်ဘါ တမ့ၢ်တၢ်အီၣ်လၢသးသမူလုၢ်လီၤဒီး တၢ်အိၣ်မူထီဒီးမၤဂ့ၤဒီးတၢ်ဘၣ်အဃိတၢ်န့ၣ်ဒီး ယအဲၣ်ဒိးတဲလၢနီၤ ကတီၢ်နၣ်ရံၣ်ညါအံၤ ဃုသ့ၣ်ညါကဒါက့ၤနီၤ မုၢ်ဂၤပူလူန့ၣ် မၤန့ၢ်မတၤတၢ်မၤလဲၣ် ဒီးဘၣ်မနုၤဃိလၢ တၢ်မူၤတၢ်ဘှီးသ့ၣ်တဖၣ်အါအါဂီၢ်ဂီၢ်လဲၣ်. ဝံၤဒီးခံခါတခါဘၣ်ဃးလၢ ဖဲနီၤ ဖဲလၢလးလးအသးန့ၣ်ခဲလၢာ်န့ၣ် ပဃုသ့ၣ်ညါနီၤ ပတသ့ၣ်ညါဒံးဘၣ်မတၤတၢ်လဲၣ်. အဃိတၢ်န့ၣ် ယနာ်သပှၢ်ကတၢၢ်လၢကညီဖီၣ်စုကဝဲၤလၢအဖီၣ်န့ၢ်ဝဲဒၣ်နီၤ ပှၤလၢအဆၢဒီးတၢ်မူၤတၢ်ဘှီးသ့ၣ်တဖၣ်န့ၣ် ကသမံသမိးဒီး ဒ်သိးဒီးသုသ့ၣ်ညါဘၣ်တၢ်မ့ၢ်တၢ်တီအသိးလံန့ၣ် သုကပာ်ဖျါလီၤနီၤ သုကပာ်ဖျါလီၤလၢကၠီၤသူအကၠီၤဝီၤမတၤတၢ်လဲၣ်နီၤ ပာ်ဖျါလီၤတၢ်မ့ၢ်တၢ်တီ သုတမ့ၢ်တၢ်မ့ၢ်တၢ်တီလၢ အလံၣ်အလီလၢတၢ်ကပျံၤကဘျၣ်တဂ့ၤ. တၢ်ဂ့ၢ်တခါအံၤန့ၣ်နီၤ တမ့ၢ်တၢ်လၢအကလံၤကလိၣ်ဘၣ်. ဘၣ်မနုၤလဲၣ် တၢ်ဂ့ၢ်တခါအံၤပပာ်ဖျါလီၤန့ၣ် မ့ၢ်ဝဲဒၣ်တၢ်မၤဟးဂီၤလိာ်သးကညီဖိကဒဲဒဲလီၤ. တၢ်လၢတဘၣ်ဘၣ်န့ၣ်နီၤ ပကရှဲလီၤ ပကဘှါလီၤ ပကမၤဃူမၤဖိးဒၣ်က့ၤ ပကမၤလိၤမၤဘၣ်ဒၣ်က့ၤ. အဃိန့ၣ် ယအဲၣ်ဒိးလၢ ပှၤလၢအဟ့ၣ်လီၤတၢ်ကစီၣ်ဖိဂၤလၢာ်လၢာ်လၢအပာ်လီၤ video file အခါဝဲန့ၣ် ဝံသးစူၤဒီး ဃုသ့ၣ်ညါက့ၤအီၤလီၤတံၢ်လီၤဆဲးနီၤ. တၢ်မူၤတၢ်ဘှီးန့ၣ် တမ့ၢ်ဝဲဒၣ်သုးခိၣ်ဖိလ့အတၢ်ဘၣ်. ဒီး တၢ်မူၤတၢ်ဘှီးလၢအဟဲဝဲန့ၣ်နီၤ ဘၣ်ဃးဝဲဒၣ်လၢမုၢ်ဂၤပူလူ, မုၢ်ဂၤပူလူန့ၣ် မၤဃုာ်ဒီးဒုၣ်ဒါပယီၤဧါန့ၣ် ဃုသ့ၣ်ညါက့ၤအီၤ ဒီး ပာ်ဖျါလီၤက့ၤအီၤ ဒီးတၢ်ဖိတၢ်လံၤလၢအပာ်ကဒီးဖဲသ့ၣ်တဖၣ်လၢ တၢ်ဂဲၤဝဲဒၣ် casino သ့ၣ်တၢ်မနုၤမနုၤသ့ၣ်တဖၣ်န့ၣ် ဃုသ့ၣ်ညါက့ၤအီၤ ကၠီၤသူအကၠီၤဝီၤဒီး သုမ့ၢ်ဘၣ်ဟံးန့ၢ်ဂ့ၢ်ဝီန့ၣ် ဟံးန့ၢ်အီၤတဲာ်တဲာ်ပျါပျါနီၤ. တဘၣ်မ့ၢ်လၢ မၤ ဟ့ၣ်လီၤသးတၢ်ကမၣ်ဒ်အံၤတဂ့ၤနီၤ. အဝဲန့ၣ်မ့ၢ်ယတၢ်ဒုးသ့ၣ်ညါလီၤ. လၢကတိၤနၣ်ရံၣ်ညါအံၤန့ၣ်နီၤ, လၢပတၢ်ဃုထံၣ်လိာ်သးတၢ်ကမၣ် ပဘၣ်ဒံးဘၣ်ကမၣ်လိာ်သးယါနီၤ, ဒုၣ်ဒါသ့ၣ်တဖၣ်ဟဲကျဲဖဲလဲၣ်သုသ့ၣ်ညါ, ဒုၣ်ဒါသ့ၣ်တဖၣ်ဟဲထီၣ်ယၤလဲၣ်သုသ့ၣ်ညါ. အဃိန့ၣ် ကၠိၤသူအကၠိၤဝီၤ သဝီဖိမတၤတဂၤလဲၣ်မၤတံၤမၤသကိးန့ၣ် ဃုသ့ၣ်ညါအီၤလၢတၢ်ဂ့ၢ်ဝဲန့ၣ်နီၤ. အဃိန့ၣ် မ့မ့ၢ်ခိၣ်နၢ်လၢတၢ်ဖးလၢ်သ့ၣ်တဖၣ်န့ၣ် မၤဝဲလၢအဂ့ၤကတၢၢ်လံ, ဂဲၤရဲၣ်ကျဲၤဝဲလၢအဂ့ၤကတၢၢ်လံ. အိၣ်ဒၣ်တမံၤလၢခဲခဲအံၤန့ၣ် ပာ်ဖှိၣ်ဝၢ်ဖှိၣ်ဒီးသးလီၤ. ဒီးတမံၤန့ၣ် ခဲခဲအံၤန့ၣ်နီၤ ကညီဖီၣ်စုကဝဲၤကိးဖုဒဲးကိးရ့ၣ်ဒဲးန့ၣ် သုတၢ်ခွဲးတၢ်ယာ်ဒီးတၢ်ကတဲာ်ကတီၤန့ၣ် အိၣ်ထီၣ်လၢသုလိၤလၢလၢပှဲၤပှဲၤပသ့ၣ်ညါလီၤ. ဘၣ်ဆၣ်သနာ်က့န့ၣ် လၢတၢ်ဂီၤစုဂီၤခီအကျါန့ၣ် အိၣ်ဒံးလၢပှၤဃိၣ်မၤဟးဂီၤဝဲဒ်န့ၣ်နီၤ. ဘၣ်မနုၤလဲၣ်ခဲခဲအံၤန့ၣ် သဝီဖိကိးဂၤဒဲးဒီးကမျၢၢ်ဖိကိးဂၤဒဲး ဒီးသုးမုၢ်သုးဘိကိးဂၤဒဲးန့ၣ် ကဘၣ်အိၣ်ဒီးတၢ်ပလီၢ်သူၣ်ပလီၢ်သးလီၤ. အဃိတၢ်န့ၣ် လၢပဖီၣ်န့ၢ်အကျါန့ၣ်နီၤ လၢပှၤဖီၣ်န့ၢ်ဝဲဒၣ်တၢ်မူၤတၢ်ဘှီးန့ၣ် အိၣ်ဝဲဒၣ်အသဲးသ့ၣ်အလၤထၣ်တုၤန့ၣ် သမံသမိးဝဲဒၣ်, သမံသမိးပှၤသ့ၣ်တဖၣ်လၢပဖီၣ်န့ၢ်န့ၣ် မတၤတၢ်လဲၣ် သံကွၢ်အီၤ, သံကွၢ်အီၤမတၤတၢ်လဲၣ်, သုဟဲတီၣ်န့ၣ်မတၤတၢ်လဲၣ်, ဘၣ်မနုၤဃိလၢသုဘၣ်ဟဲတီၣ်တၢ်မူၤတၢ်ဘှီးထဲထဲအံၤညါလဲၣ်, သံကွၢ်အီၤဒီးမ့ၢ်ဘၣ်ဟံးန့ၢ်ဂ့ၢ်ဝီန့ၣ် ဟံးန့ၢ်အီၤဃီ. ဝံၤဒီး ယအဲၣ်ဒိးတဲတ့ၢ် ယဃ့ကညးဝဲဒၣ် ကညီဖီၣ်စုကဝဲၤသုးက့လွံၢ်ကိးဂၤဒဲးနီၤ, လၢတၢ်သးတဖျၢၣ်ဃီန့ၣ် မ့ၢ်ဘၣ်ဃးလၢတၢ်ဂ့ၢ်တၢ်ကျိၤတမံၤမံၤန့ၣ် ဃုသ့ၣ်ညါလီၤတံၢ်လီၤဆဲးအါထီၣ် ဒီး ဟံးဃာ်လိာ်သးတၢ်ကမၣ်ဒီး တဲဟးဂီၤလိာ်သးဒ်အံၤလၢၤတဂ့ၤ. တမ့ၢ်လၢပအိၣ်ဃူ တမ့ၢ်လၢပအိၣ်ဘူးနီတဖုဘၣ်. ပဂဲၤဆၢထၢၣ်လၢတၢ်မ့ၢ်တၢ်တီ ပမ့ၢ်အဲၣ်ဒိးထံကိးနံၣ် ပမ့ၢ်အဲၣ်ဒိးတၢ်သဘျ့နံၣ်န့ၣ် ပဝဲသ့ၣ်တဖၣ်န့ၣ် ပကဘၣ်မၤစ့ၢ်ကီးလၢဒီး တၢ်မ့ၢ်တၢ်တီလီၤ. ပကဘၣ်ဂဲၤဆၢထၢၣ်လၢတၢ်အဲၣ်တၢ်ကွံလီၤ. ပမ့ၢ်တဂဲၤဆၢထၢၣ်လၢတၢ်အဲၣ်တၢ်ကွံ ပမ့ၢ်တဂဲၤဆၢထၢၣ်လၢတၢ်မ့ၢ်တၢ်တီဘၣ်, ပမ့ၢ်ဂုာ်ကျဲးစၢးတဲဟးဂီၤလိာ်သးဒ်အံၤ ပမ့ၢ်ဂုာ်ကျဲးစၢးတဃုသ့ၣ်ညါတၢ်ဂ့ၢ်တၢ်ကျိၤဘၣ်ဒီး ပဆၢထၢၣ်တၢ်ကစီၣ်ဒ်န့ၣ်ဒီးပှၤတဲဒ်န့ၣ်န့ၣ် ပှၤလၢအကဟးဂီၤ ပှၤလၢအကထီဒုၣ်ထီဒါလီၤက့ၤသး ပှၤလၢအကဒုးလီၤက့ၤသးမတၤလီၤ. မ့ၢ်ဝဲဒၣ်ကညီကဒဲဒဲသုးက့လွံၢ်ဟီၣ်ကဝီၤလီၤ. အဃိန့ၣ် ပတအဲၣ်ဒိးလၢကညီသုးက့လွံၢ်ဒဲဒဲဟီၣ်ကဝီၤန့ၣ် ဒုးလီၤယၤလိာ်သးလၢၤဘၣ်. အဃိတၢ်န့ၣ်ဒီး ယအဲၣ်ဒိးတဲသုလၢ ကတိၤနၣ်ရံၣ်ညါအံၤ ပယီၤသုးမီၤထိၣ်ဟဲထီၣ်ဝဲဒၣ်သၢခိၣ်လွံၢ်ခိၣ်န့ၣ် ပှဲၤထါမီၤထိၣ်ပူၤလီၤန့ၣ် ဘၣ်မနုၤဃိလၢကညီဖီၣ်စုကဝဲၤ အိၣ်ဝဲအဂၤပှဲၤပှဲၤဝဲန့ၣ် ကျဲဒီတဘိညါ ဘၣ်မနုၤဃိလၢ ပယီၤသုးဘၣ်ဟဲထီၣ်ဝဲဘျ့ဘျ့ဆှီဆှီလဲၣ်. ပမ့ၢ်စံးလီၤပသးလၢ ပဂဲၤဆၢထၢၣ်ဖီၣ်စုကဝဲၤန့ၣ် လ့ၤတက့ၤပတဘၣ်ပျဲလီၤဝဲဒၣ် ပယီၤသုးသ့ၣ်တဖၣ်န့ၣ် ဟဲလီၤဝဲဘျ့ဘျ့ဆှီဆှီဘၣ်နီၤ. အခဲအံၤန့ၣ် ပယီၤသုးန့ၣ် အတၢ်ပညိၣ်န့ၣ်နီၤ ကလဲၤထီၣ်ဝဲဒၣ်နီၤ သုးခိၣ်ခီနီၤ ယကလဲၤကွၢ်လီၤတံၢ်လၢက့ၤနီၤ ခီနီၤ အိၣ်ခိးဒ်မုၢ်သုးက့လွံၢ်တကဲးဖိ ဒ်မုၢ်သုးက့လွံၢ်ကလဲၤကွၢ်လီၤတံၢ်လၢက့ၤနီၤ. ခဲခဲအံၤန့ၣ် ပယီၤသုးမီၤထိၣ်သ့ၣ်တဖၣ်န့ၣ် အဝဲကလဲၤထီၣ်ဝဲဒၣ်နီၤ သုးခိၣ်ကၠိၤထိတၢ်လိၣ်နီၤ အဝဲမီၤထိၣ်လၢအလဲၤထီၣ်န့ၣ်နီၤ ခီနီၤ မီၤထိၣ်လၢအလဲၤထီၣ်န့ၣ်နီၤ ပာ်လီၤအသးလၢနီၤ အံၤ ပယီၤသုးမီၤထိၣ်ပှဲၤထါလီၤနီၤ. ဒီးတၢ်ကလုၢ်ခါတသီၣ်လီၤ. ကွၢ်နီၤ, အဝဲန့ၣ် ပယီၤသုးပှဲၤထါမီၤထိၣ်လီၤထံဧါ. ပယီၤသုးပှဲၤထါမီၤထိၣ်လီၤနီၤ, အဝဲသ့ၣ် ကလဲၤထီၣ်ဝဲအံၤန့ၣ်နီၤ, ကလဲၤထီၣ်ဝဲဒၣ်သုးခိၣ်ကၠိၤထိတၢ်လိၣ် သုးခိၣ်ကၠိၤထိန့ၣ် အဝဲ တၢ်မၤသးလၢညါခါန့ၣ် ပတဲသကိးလိာ်သးတၢ်လီၤ. သနာ်က့န့ၣ် အဃိန့ၣ် ဟ့ၣ်ပလီၢ်လိာ်သးနီၤ, ဟ့ၣ်ပလီၢ်လိာ်သးသုးက့လွံၢ်ဟီၣ်ကဝီၤ. အဃိန့ၣ် ယအဲၣ်ဒိးတဲလၢနီၤ, ပတဘၣ်ပာ်ဒ့ၣ်ပာ်ကမၣ်လိာ်သးတဂ့ၤ, ပယီၤသုးလၢအဟဲထီၣ်န့ၣ်နီၤ, ဒီးပယီၤသုးလၢ အဟဲနုာ်လီၤလၢပထံလီၢ်ကီၢ်ပူၤန့ၣ် ပတဘၣ်ပာ်ဒ့ၣ်ပာ်ကမၣ်လၢခိၣ်နၢ်လၢတၢ်ဖးလၢ်တဂ့ၤ. ခိၣ်နၢ်လၢတၢ်ဖးလၢ်န့ၣ် သုမ့ၢ်သ့ၣ်ညါ အဝဲသ့ၣ်အတၢ်ဖံးတၢ်မၤန့ၣ် မၤဝဲသပှၢ်ပှၢ်လီၤ. မ့တမ့ၢ်လၢ အဝဲသ့ၣ်မၤဝဲလၢတၢ်ဒ်န့ၣ်ဘၣ်န့ၣ် ပယီၤသုးသ့ၣ်တဖၣ်န့ၣ် ကဆီၣ်တံၢ်မၤနၢၤဒၣ်ဆံးအါလဲၣ်. အဃိန့ၣ် ယနာ်သပှၢ်ကတၢၢ်လၢနီၤ, ဃုသ့ၣ်ညါက့ၤတၢ်ဂ့ၢ်ဝံဝံသးစူၤနီၤ, ဝံၤဒီးယအဲၣ်ဒိးတဲ ယဃ့ဝံသးစူၤဘၣ် ကညီဖီၣ်စုကဝဲၤလၢအပာ်ဖျါလီၤဝဲဒၣ်နီၤ တၢ်မူၤတၢ်ဘှီးတခါလၢတဲဝဲလၢသုးခိၣ်ဖိလ့န့ၣ် ဝံသးစူၤနီၤ, သုသမံသမိးပှၤလၢသုဖီၣ်န့ၢ်န့ၣ်ဝံၤလံ, ဒီးသုကပာ်ဖျါလီၤက့ၤတၢ်မ့ၢ်တၢ်တီမး လၢတမ့ၢ်သုးခိၣ်ဖိလ့အတၢ်မူၤတၢ်ဘှီးဘၣ်န့ၣ်မး. ဘၣ်မနုၤအဃိလဲၣ်, ပမ့ၢ်ပှၤကညီဖိန့ၣ် ပကဘၣ်အိၣ်ဒီးတၢ်ဘျုးသဲစးနီၤ, မ့တမ့ၢ်ဘၣ်န့ၣ် ပဘၣ်တဲလၢတမ့ၢ်ဘၣ်, မ့မ့ၢ်တၢ်ဒီးပဘၣ်တဲလၢမ့ၢ်တၢ်လီၤ. အဃိတၢ်န့ၣ်နီၤ ယနာ်သပှၢ်ကတၢၢ်လၢသုကပာ်ဖျါလီၤစ့ၢ်ကီးလီၤနီၤ. ဒီးမုၢ်ဂၢ်ပူလူစ့ၢ်ကီး ယနာ်သပှၢ်ကတၢၢ်လၢကညီဖီၣ်စုကဝဲၤန့ၣ် ကဟံးန့ၢ်ဂ့ၢ်ဝီဒၣ်အဝဲဒၣ်လီၤနီၤ. ဘၣ်မနုၤအဃိလဲၣ်, တၢ်မူၤတၢ်ဘှီးန့ၣ် တမ့ၢ်လၢတလၢ်ခံလၢာ်ဘၣ်မး လၢအဝဲဟဲက့ၤတီၢ်အသးသ့ၣ်တဖၣ်န့ၣ် မ့ၢ်ဝဲဒၣ်တမီထိၣ်ခံမီထိၣ်ညါအဃိတၢ်န့ၣ် မၤကမၣ်တဖးဒိၣ်တခါစ့ၢ်ကီးလီၤနီၤ. အဝဲန့ၣ်သုကလဲၤဟံးန့ၢ်ဂ့ၢ်ဝီနီၤ, ဒီးသုကစ့လီၤဘှါလီၤက့ၤတၢ်ဂ့ၢ်န့ၣ် လၢတၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် သုကမၤက့ၤလၢအဂ့ၤကတၢၢ်နီၤ. ပတလိၣ်ကညီဖိတၢ်အ့ၣ်လိာ်ဆိးက့ ပတလိၣ်ကညီဖိတၢ်ဒုးတၢ်ယၤဘၣ်နီၤ. ကတိၤနၣ်ရံၣ်ညါအံၤ ကညီဖိကိးဂၤဒဲး သုး သုးက့ကိးဘ့ၣ်ဒဲး ပာ်ဖှိၣ်ဝၢ်ဖှိၣ်လိာ်သး ထီၣ်ဖှိၣ်လီၤသုသးလၢတၢ်အဲၣ်ဒိးကွံတၢ်ဃူတၢ်ဖိး ဒီးခီသုးဂ့ၢ်ကဟီဒုၣ်ဒါန့ၣ် ဂုၤဂုၤကျုၤကျုၤ ဘၣ်မနုၤလဲၣ် ဒုၣ်ဒါပယီၤသုးသ့ၣ်တဖၣ်န့ၣ် ဂုာ်ကျဲးစၢးမၤလီၤပှီၢ်သုးက့လွံၢ်သပှၢ်ပှၢ်လၢကဒုးနံၣ်က့ၤသုးက့လွံၢ်လီၤနီၤ. အဃိသတးန့ၣ်ဒီး ယနာ်သပှၢ်ကတၢၢ်လၢကညီဖီၣ်စုကဝဲၤန့ၣ် ကအိၣ်ဒီး တၢ်ပာ်ဆူၣ်ဒီးသးဒီး တၢ်မၤနီၢ်နီၢ်လၢတၢ်မၤတဘျီညါအံၤလီၤ. အဃိန့ၣ်ပလိၣ်ဘၣ်နီၤ တၢ်ဃူတၢ်ဖိးန့ၣ် ယတဲထီဘိလီၤ. တၢ်ဃူတၢ်ဖိးန့ၣ် မ့ၢ်ဝဲဒၣ်တၢ်အရ့ဒိၣ်ကတၢၢ်လီၤနီၤ. ကတၢၢ်ပမ့ၢ်တဲလီၤဟးဂီၤလိာ်သးန့ၣ် ပတဲဟးဂီၤသ့လီၤ. တသနာ်က့န့ၣ် တမ့ၢ်တၢ်လဲၤထီၣ်လဲၤထီအကျဲဒီး တမ့ၢ်တၢ်ဃူတၢ်ဖိးအကျဲဘၣ်အဃိန့ၣ် တၢ်လၢပတကြၢးပတဲလီၤဘၣ်န့ၣ် ပဟးဆှဲးအီၤလီၤ. တၢ်မ့ၢ်တၢ်တီဒီးပတဲလီၤလီၤ. တၢ်မ့ၢ်တဘၣ်ဘၣ်ဒီးပတဲလီၤလီၤ. အဃိန့ၣ် ယနာ်သပှၢ်ကတၢၢ်လၢခိၣ်နၢ်သ့ၣ်တဖၣ်ကိးဂၤဒဲးန့ၣ်ဒီး ကနၢ်ပၢၢ်စ့ၢ်ကီးပှၤဟ့ၣ်တၢ်ကစီၣ်ဖိ အတၢ်တဲလီၤသ့ၣ်တဖၣ်လီၤ. တမ့ၢ်လၢ ပတလိၣ်ဘၣ်နီၤ, တၢ်အ့ၣ်လိာ်ဆိးက့ဒီးပတလိၣ်ဘၣ်နီၤ, တၢ်တမ့ၢ်တတီဒီးပကဘၣ်ပာ်ခူသူၣ်ဘၣ်နီၤ. အဃိတၢ်န့ၣ် ယနာ်သပှၢ်ကတၢၢ်လၢပှၤကိးဂၤဒဲးန့ၣ် ကနၢ်ပၢၢ်စ့ၢ်ကီး ဒီးပှၤကိးဂၤဒဲးန့ၣ် ကခွဲးဆါစ့ၢ်ကီးနီၤ အဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်ဝံၤလီၤနီၤ. အဃိတၢ်န့ၣ်လၢတၢ်ဂ့ၢ်ဝဲအံၤန့ၣ်နီၤ ပထံၣ်ဘၣ်လၢနီၤ ပှၤကညီဖိန့ၣ် လီၤပှီၢ်အါ, ပှၤကညီဖိန့ၣ် ထံၣ်ကမၣ်လိာ်သးအါလံအဃိန့ၣ် လ့ၤတက့ၤနီၤ သုတကဲထီၣ်သးတဂ့ၤန့ၣ် ယဒုးသ့ၣ်ညါဘၣ်ကမျၢၢ်ဒီးထံဖိကီၢ်ဖိလၢတၢ်ဂ့ၢ်တခါဝံၤလီၤ. အဃိတၢ်န့ၣ်ဒီး ဝံသးစူၤဒီးဃုသ့ၣ်ညါက့ၤ, ဝံၤတတဲဒီးယဆိကမိၣ်န့ၣ် ပှၤ interview ဝဲဒၣ်ပှၤလၢဖီၣ်န့ၢ်သ့ၣ်တဖၣ်လၢသီၣ်ဒၣ်မူၤဒၣ်ဘှီးန့ၣ် ကသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လံ. တဘၣ်မ့ၢ်စးတဂ့ၤ ပာ်ဖျါလီၤဟီတၢ်မ့ၢ်တၢ်တီလၢလၢပှဲၤပှဲၤန့ၣ် ဘၣ်မနုၤအဃိလဲၣ် တၢ်ဃူတၢ်ဖိးဒီးတၢ်မ့ၢ်တၢ်တီန့ၣ် မ့ၢ်တၢ်မုာ်တၢ်ခုၣ်လၢပထံလီၢ်ကီၢ်ပူၤလီၤနီၤ. အဃိန့ၣ် ပနာ်သပှၢ်ကတၢၢ်လၢပှၤကိးဂၤဒဲးန့ၣ်နီၤ အဝဲသ့ၣ်ကပာ်ဖျါလီၤစ့ၢ်ကီးလီၤ. ဒီးမုၢ်ဂၤပူၤလူစ့ၢ်ကီးနီၤ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် နမ့ၢ်ပှၤကညီတကလုာ်လီၤ. အဃိတၢ်န့ၣ်ဒီး လၢတၢ်မူၤတၢ်ဘှီးတခါအံၤ နဲစ့ၢ်ကီးနကမ့ၢ်ပှၤတဂၤလၢနီၤ ပာ်ဖျါထီၣ်က့ၤတၢ်မ့ၢ်တၢ်တီ ဒီးနကပာ်ဖျါထီၣ်စ့ၢ်ကီးနီၤ မတၤမၢလီၤလဲၣ် မတၤ နဆါန့ၢ်တၢ်ဝဲအံၤ နဆါလၢမတၤအဂီၢ်လဲၣ် ဘၣ်မနုၤအဃိလၢ နဘၣ်မၤတၢ်ဒ်အံၤလဲၣ် ဘၣ်မနုၤအဃိလၢတၢ်မူၤတၢ်ဘှီးသ့ၣ်တဖၣ် နဘၣ်မၤလီၤအါအါဂီၢ်ဂီၢ်လဲၣ် ဝံၤဒီးလၢဖဲတခါအဂီၢ်စ့ၢ်ကီးန့ၣ်နီၤ မတၤအတၢ်လဲၣ်န့ၣ် အဃိတၢ်န့ၣ် ပှၤလၢ interview တၢ်ဝံၤဒီး ဝံသးစူၤသုကပာ်ဖျါလီၤက့ၤလၢအဆိအချ့နီၤ ဒ်သိးဒီးတၢ်အ့ၣ်လိာ်ဆိးက့သုတအိၣ်လၢပသိးပကျါတဂ့ၤ တၢ်ထံၣ်ကမၣ်လိာ်သးသုတအိၣ်လၢနီၤ ကညီခိၣ်နၢ်အကျါတဂ့ၤနီၤ ခဲအံၤန့ၣ် ပအိၣ်ဃူအိၣ်ဖိး ပပာ်ဖှိၣ်ဝၢ်ဖှိၣ်ဒီးပသးသ့လံ ဒီးတၢ်လၢပညိၣ်တၢ်လၢပမၤန့ၣ် ကညီသုးက့လွံၢ်ဟီၣ်ကဝီၤန့ၣ် ခဲအံၤန့ၣ် ကူကူလ့ၤလ့ၤဆူၣ်ဒီးရ့ရ့ကလဲာ်လီၤ. အဃိတၢ်န့ၣ် ယနာ်သပှၢ်ကတၢၢ်လၢနီၤ ပလီၢ်သူၣ်ပလီၢ်သးဒီး ပကအိၣ်လၢတၢ်ဃူတၢ်ဖိးလီၤ. ဒီးယနာ်သပှၢ်ကတၢၢ်လၢကညီဖိကိးဒူၣ်ဒဲးလၢသုးက့လွံၢ်ဟီၣ်ကဝီၤန့ၣ်နီၤ ကအိၣ်ဒီးတၢ်ပလီၢ်သူၣ်ပလီၢ်သးနီၤ ဘၣ်မနုၤအဃိလဲၣ် တုၤလၢနီၤ သုမ့ၢ်နၢ်ဟူလံ တၢ်မၤဖးဒိၣ်စးထီၣ်လံန့ၣ် သုဝဲစ့ၢ်ကီးန့ၣ် သုကဘၣ်န့ၢ်စ့ၢ်ကီးတၢ်ဘံၣ်တၢ်ဘၢ ဒီးယလိၣ်ဘၣ်စ့ၢ်ကီး ကညီထံဖိကီၢ်ဖိကမျၢၢ်ဖိကိးနီၢ်ဂၤဒဲးလၢထံချၢကီၢ်ချၢနီၤ သုကကတဲာ်ကတီၤသးလၢနီၤ သုးက့လွံၢ်ဟီၣ်ကဝီၤအဂီၢ် ခဲန့ၣ်သုးက့လွံၢ်ဟီၣ်ကဝီၤခိၣ်နၢ်ကိးဂၤဒဲး ပှၤဖီၣ်စုကဝဲၤကိးဖုဒဲးန့ၣ် လိၣ်ဘၣ်တၢ်ဟ့ၣ်ဂံၢ်ဟ့ၣ်ဘါ လိၣ်ဘၣ်တၢ်စုကဝဲၤ လိၣ်ဘၣ်တၢ်ဆီၣ်ထွဲမၤစၢၤလီၤ. ပလိၣ်ဘၣ်သုတၢ်ဆီၣ်ထွဲမၤစၢၤနီၢ်နီၢ်လီၤနီၤ လၢကညီဖီၣ်စုကဝဲၤကိးဖုဒဲးနီၤ ကးလၢအဒိၣ်တုၤလၢအဆံးနီၤ ဘၣ်မနုၤအဃိလဲၣ် ခဲခဲအံၤန့ၣ်နီၤ တၢ်ဒုးမဲာ်သၣ်လၢအကအိးထီၣ်သးအံၤန့ၣ် မ့ၢ်ဝဲဒၣ်နီၤ တၢ်ထီဒါဝဲဒၣ်ပယီၤသုးလိၤလိၤလီၤ. တၢ်မၤတံၤမၤသကိးလၢတၢ်သးတဖျၢၣ်ဃီလီၤ. အဃိန့ၣ် ယနာ်သပှၢ်ကတၢၢ်လၢပဝဲကညီဖိလၢအိၣ်လၢထံချၢကီၢ်ချၢသ့ၣ်တဖၣ်န့ၣ် ပကပာ်သူၣ်ပာ်သးဒီး ပကယူၢ်ထီၣ်ပစုအတၢ်မၤစၢၤလၢကျိချံဝၣ်သၣ်မ့ၢ်ဂ့ၤ ကသံၣ်ကသီမ့ၢ်ဂ့ၤ တၢ်အီၣ်တၢ်အီမ့ၢ်ဂ့ၤနီၤ အခဲန့ၣ် ပကတဲာ်ကတီၤအီၤသ့လံ ပမၤအီၤသ့လံ ဘၣ်မနုၤလဲၣ် ဒ်သိးဒီးကညီဖိသ့ၣ်တဖၣ်ကဆီၣ်ဖျိးဝဲဒၣ်ဒုၣ်ဒါပယီၤသုးကနံၣ်အဂီၢ် ဒ်သိးဒီးကညီဖိသ့ၣ်တဖၣ်တၢ်ဃူတၢ်ဖိးကအိၣ်န့ၣ် လိၣ်ဒံးဒၣ်လၢပဝဲ ပတၢ်ပာ်ဃူပာ်ဖိးလီၤပသးဒီး ပတၢ်ဆီၣ်ထွဲမၤစၢၤအဝဲသ့ၣ်အဂီၢ်လီၤနီၤ. ဒီးသ့ၣ်နီၣ်ထီၣ်စ့ၢ်ကီးအဝဲသ့ၣ်လၢတၢ်ထုကဖၣ်နီၤ သ့ၣ်နီၣ်ဒၣ်သုးမုၢ်သံၣ်ဘိပပှၤကလုာ်လၢတၢ်ထုကဖၣ်လၢကတီၤနၣ်ရံၣ်ညါအံၤ သုးက့လွံၢ်ဟီၣ်ကဝီၤန့ၣ် မ့ၢ်လီၤကလဲန့ၣ်နီၤ ပနာ်သပှၢ်ကတၢၢ်လၢကမ့ၢ်ပှၤသ့ၣ်တဖၣ်လၢလီၤကလဲဒီးပှၤသ့ၣ်တဖၣ်လၢလီၤဘျဲးန့ၣ် ကမ့ၢ်ဝဲဒၣ်ပဒုၣ်ပဒါ သုတမ့ၢ်ဝဲဒၣ်ပပှၤကလုာ်တဂ့ၤန့ၣ်နီၤ အဝဲပလိၣ်ဘၣ်တၢ်ထုကဖၣ်နီၢ်နီၢ်လီၤနီၤ. ဒီးမိၢ်ပၢ်သရၣ်သမါလၢထံချၢကီၢ်ချၢ ပှၤလၢအဆီၣ်ထွဲမၤစၢၤသုးမုၢ်သံၣ်ဘိသ့ၣ်တဖၣ်ကိးဒံကိးနီၢ်ဂၤဒဲးနီၤ သုတသးပ့ၤနီၣ်သုအတၢ်မၤစၢၤတဂ့ၤနီၤ ထံဖိကီၢ်ဖိကိးဒံကိးနီၢ်ဂၤဒဲးနီၤ သုကမၤစၢၤဝဲဒၣ်နီၤ ပပှၤကလုာ်သုးက့လွံၢ်ဟီၣ်ကဝီၤနီၤ ပပှၤကလုာ်သုးက့လွံၢ်ဟီၣ်ကဝီၤန့ၣ် ပမ့ၢ်လူလၢလၢနကတီၤနၣ်ရံၣ်ခဲန့ၣ် ပလိၣ်ဘၣ်တၢ်မၤစၢၤအါအါဂီၢ်ဂီၢ်နီၤ အဃိန့ၣ် တဂၤလၢအသနုာ်တဂၤလၢအကျိၤအကျဲဒီး ပကမၤလၢအဂ့ၤကတၢၢ်နီၤ တမ့ၢ်လၢပဘၣ်ပာ်ဒံးပာ်ကမၣ်လိာ်သး ပတမ့ၢ်လၢပဘၣ်ဃူလိာ်သးတၢ်အ့ၣ်လိာ်ဆိးက့လီၤဘၣ်နီၤ. တနံၤညါအံၤတၢ်ကစီၣ်လၢယပာ်ဖျါန့ၣ် မ့ၢ်တၢ်စ့လီၤဘှါလီၤက့ၤနီၤ ယနာ်သပှၢ်ကတၢၢ်လၢကညီခိၣ်နၢ်သ့ၣ်တဖၣ်စ့ၢ်ကီးလၢအဖီၣ်န့ၢ်ဝဲဒၣ်နီၤ ပှၤဆှၢဝဲဒၣ်တၢ်မူၤတၢ်ဘှီး ပှၤတီၢ်ဝဲဒၣ်တၢ်မူၤတၢ်ဘှီးန့ၣ် ကပာ်ဖျါလီၤစ့ၢ်ကီးတၢ်မ့ၢ်တၢ်တီလၢတၢ်သးတဖျၢၣ်ဃီလၢတၢ်အဲၣ်တၢ်ကွံန့ၣ်လီၤ. အန့ၣ် ပကဲထီၣ်ခိၣ်နၢ်တဂၤန့ၣ် ပကဘၣ်ဂဲၤဆၢထၢၣ်လၢတၢ်ဘျၢသဲစး ပကဲထီၣ်ခိၣ်နၢ်တဂၤ ပကဘၣ်ဂဲၤဆၢထၢၣ်လၢတၢ်မ့ၢ်တၢ်တီလၢထံဖိကီၢ်ဖိအမဲာ်ညါ ဒီးလၢကမျၢၢ်ဒီးပှၤဖီၣ်စုကဝဲၤအမဲာ်ညါကိးဂၤဒဲး ဒ်သိးဒီးပှၤကိးဂၤဒဲးကနၣ်န့ၢ်ပှၤ ပှၤကိးဂၤဒဲးကထံၣ်တၢ်မ့ၢ်တၢ်တီန့ၣ်လီၤ. အဃိန့ၣ် ပှၤမ့ၢ်တဲလၢယတဲကြီတၢ်န့ၣ် ဃုသ့ၣ်ညါတၢ်ဂ့ၢ်တၢ်ကျိၤတခါလၢယပာ်ဖျါလဲၣ် မ့ၢ်ဧါတမ့ၢ်ဧါနီၤ. တၢ်လၢဒ်မ့ၢ်သုးက့လွံၢ်န့ၣ် မ့ၢ်တသ့ၣ်ညါတၢ်ဂ့ၢ်တၢ်ကျိၤဒီး မ့ၢ်တဒိးန့ၢ်ဘၣ်တၢ်လီၤတံၢ်လီၤဆဲးဘၣ်န့ၣ် ယတဟဲစ့လီၤဘှါလၢၤဘၣ်နီၤ. ဘၣ်မနုၤအဃိ တၢ်လၢနစ့လီၤဘှါလီၤတၢ်ဂ့ၢ်တၢ်ကျိၤ တၢ်လၢနဃ့ၢ်လီၤန့ၣ် ပှၤကတဲအၢတဲသီနၤ ပှၤကပဲာ်ထံနီၤဖးနၤ အမျိုးအါအါကလုာ် ပှၤကတဲလၢယအိၣ်ဃူလၢန့ၣ် ပှၤကတဲလၢယအိၣ်ပူၤလၢန့ၣ် ဘၣ်ဆၣ်သနာ်က့ယတအိၣ်ဃူဘၣ်. တၢ်မ့ၢ်တၢ်တီဒီးပပာ်ဖျါထီၣ်လီၤနီၤ, တၢ်မ့ၢ်တၢ်တီဒီးပတဲဖျါထီၣ်လီၤ. ပှၤဂၤမ့ၢ်တဲဆါကတဲဆါဒၣ်ဝဲ ဘၣ်ဆၣ်သနာ်က့တၢ်ခဲလၢာ်လၢပမၤအီၤန့ၣ် ပမၤအီၤလၢတၢ်ဘျုးသဲစးဒီးတၢ်မ့ၢ်တၢ်တီလီၤ. အဃိန့ၣ် ယနာ်သပှၢ်ကတၢၢ်လၢ ကညီခိၣ်နၢ်သ့ၣ်တဖၣ်စ့ၢ်ကီးန့ၣ် ကနၢ်ပၢၢ်စ့ၢ်ကီးနီၤ, ယတၢ်ပာ်ဖျါလၢလၢကတိၤတနၣ်ရံၣ်ညါအံၤန့ၣ်လီၤ. တၢ်ဘျုးနီၤ. မ်ယပှၤကလုာ်ယပှၤကညီ ယသုးမုၢ်သုးဘိသ့ၣ်တဖၣ်နီၤ, သုကဘၣ်အမုာ် သုကပူၤဖျဲးလၢမုၣ်ကီၤလံၢ်တၢ်အုၣ်တၢ်သီ တၢ်တြီမၤတံာ်တာ်ကိးနီၢ်အမံၤဒဲးန့ၣ် မ့ၢ်တၢ်ထုကဖၣ်လၢသုဂီၢ်, ဒီးယနာ်သပှၢ်ကတၢၢ်လၢကညီသုးက့လွံၢ်ဟီၣ်ကဝီၤသ့ၣ်တဖၣ်န့ၣ်နီၤ, သုကအိၣ်ဒီးတၢ်အဲၣ်တၢ်ကွံ, သုကအိၣ်ဒီးတၢ်ဃူတၢ်ဖိး, သုကအိၣ်ဒီးတၢ်မၤတံၤမၤသကိးလၢတၢ်သးတဖျၢၣ်ဃီန့ၣ် မ့ၢ်တၢ်ဆၢမုၢ်လၢ်ဒီးမ့ၢ်တၢ်ဃ့ထုကဖၣ်လၢသုဂီၢ်ကိးဒံကိးနီၢ်ဂၤဒဲးန့ၣ်လီၤ. တၢ်ဘျုး ယွၤဆိၣ်ဂ့ၤယပှၤကလုာ်ယပှၤကညီကိးဒံကိးနီၢ်ဂၤဒဲးန့ၣ်တက့ၢ်.